တနံၤညါအံၤ ပကတဲတၢ်ဂ့ၢ်ခိၣ်တီလၢမ့ၢ်ဝဲဒၣ်တၢ်မၤနးမၤဖှီၣ် တၢ်ကတိၤဒုၣ်ဒွဲၣ်စံးအၢ, ယအဲၣ်ဒိးဖးဆိလံာ်စီဆှံခံတီၤ, ဒီးဖဲသုကနၣ်ခါန့ၣ်န့ၣ် သုဘံၣ်လီၤမဲာ်ဒီး ထံၣ်ထွဲ တၢ်လၢကစၢ်ယ့ၣ်ၡူးခရံာ်ဘၣ်ဟဲတူၢ်တၢ်လၢပဂီၢ် ပူၤဂ့ၤန့ၣ် 2000 ဂၤ, ဆိကတၢၢ်ဖဲလံာ်မၢ်ကူးခိၣ် 15 ဆၢဖိ 16 တုၤလၢ 20, ပှၤသုးဖိတဖၣ်ဆှၢယ့ၣ်ၡူး ဆူတၢ်လီၢ်လီၤပျီအိၣ်လၢစီၤပံလးအဟံၣ်ကရၢၢ်ပူၤ, လၢတၢ်ကိးစ့ၢ်ကီးအီၤလၢ ပၡ့ထီရယၢၤ, ဒီးကိးဖှိၣ်ဝဲပှၤသုးဖိအဂၤတဖၣ်ဖဲတၢ်လီၢ်န့ၣ်ခဲလၢာ်လီၤ. အဝဲသ့ၣ်ဒုးကၤထီၣ်ယ့ၣ်ၡူးလၢ ဆ့ကၤလုာ်တကုာ်တဘ့ၣ်, ဝံၤမၤန့ၢ်ခိၣ်သလုးတၤဆှုၣ်တဖျၢၣ်, ဒီးဒုးကုးထီၣ်ဝဲလၢအခိၣ်လိၤလီၤ. ဆၢကတီၢ်ဖဲန့ၣ်အခါန့ၣ် ပှၤလၢမ့ၢ်ကၤဆ့ကၤလၢအလွဲၢ် လၢအလုာ်န့ၣ်န့ၣ် ကဲဝဲဒၣ်ဒ်သိး ကၠီၤလိၣ်ကၠီၤပၤ, ပှၤလၢအကဲဒိၣ်ဒူၣ်န့ၣ်နီၤ ကၤဘၣ်ဝဲလီၤ ဆ့ကၤလၢအလွဲၢ်လၢအလုာ်, မ့မ့ၢ်ပှၤပတီၢ်မုၢ်ဖိန့ၣ် တကၤဘၣ်ဝဲဘၣ်. အဃိန့ၣ် ပှၤတဒူၣ်အံၤန့ၣ် အဝဲ အမၤလီၤလ့ဝဲဒၣ်ကစၢ်ယ့ၣ်ၡူးခရံာ် တမ့ၢ်လၢဒုးကၤထီၣ်ဝဲလၢယူးယီၣ်ပာ်ကဲနီၢ်ကီၢ်ကီၢ်ဘၣ်. မၤဒုၣ်ဒွဲၣ်ဝဲ မၤလီၤလ့ဝဲန့ၣ် တယူးယီၣ်ပာ်ကဲဝဲဘၣ်. ဒုးကၤထီၣ်ဝဲဒ်သိးလၢဖျါဒ်သိး နကိးလီၤသးလၢကၠီၤပၤယါအံၤ, ပဒုးကၤနၤလၢဆ့ကၤလုာ်လၢဒုး ဖျီၣ်မၤန့ၢ်ဝဲခိၣ်သလုးလၢကဲတၢ်ဆူၣ်မဲန့ၣ် လၢဒုးဖျီၣ်လီၤဝဲ. ဘျီဆၢဖိ 18, အန့ၣ်ဝံၤအဝဲသ့ၣ်ကတိၤဒိၣ်အီၤ ဒ်အယူးယီၣ်ဘၣ်အီၤအသိးဒီးစံး, ပှၤယူဒၤဖိအစီၤပၤဧၢ, ပဟ့ၣ်နၤတၢ်ယူးယီၣ်လီၤ. ကတိၤဆဲးခွဲးဝဲ, အဝဲသ့ၣ်ဒိအခိၣ်လၢတပိၢ်ဘိ, တကးဘၣ်န့ၣ် တီၢ်ကစၢ်ယ့ၣ်ၡူးခရံာ်အခိၣ်လၢသ့ၣ်, ထူပှဲၤအလိၤ, ထူပှဲၤကစၢ်ယ့ၣ်ၡူးခရံာ်အလိၤ ဒီးချံးခီၣ်တီၤလီၤလၢအမဲာ်ညါဒ်အယူးယီၣ်ဘၣ်အီၤအသိးန့ၣ်လီၤ. တုၤအဝဲသ့ၣ်မၤတရီတပါ ဒီးနံၤဘၣ်ဖးလဲအီၤဝံၤန့ၣ်, ဘ့ၣ်လီၤကွံာ်ဝဲအဆ့ကၤလုာ်တကုာ်တဘ့ၣ်, ဒီးဒုးသိးထီၣ်က့ၤအီၤလၢအဆ့ကၤဒၣ်ဝဲလီၤ. အန့ၣ်ဝံၤအလီၢ်ခံ အဝဲသ့ၣ်မိၤထီၣ်ကွံာ်အီၤ လၢကမျၢၢ်, sorry, လၢကပျၢ်ထီအီၤလၢထူၣ်စုညါအလိၤအဂီၢ်လီၤ. တဘၣ်သးပ့ၤနီၣ်ဘၣ် ကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ်ကစၢ်ယွၤလၢ စီၤပၤခဲလၢာ်အစီၤပၤ, မူခိၣ်ဟီၣ်ခိၣ်မ့ၢ်အတၢ်ခဲလၢာ်, မ့ၢ်ကစၢ်ယွၤလၢတ့လီၤတၢ်ခဲလၢာ်, ဒီးတုၤဒၣ်လဲာ်လၢ ပှၤမၤလီၤလ့အီၤ ပှၤတယူးယီၣ်ပာ်ကဲအီၤ ပၢၢ်ဒၣ်လဲာ်လၢပှၤထူပှဲၤအလိၤ, နဆိကမိၣ်ဝဲဒ် ဖဲလူၤကၣ်ခိၣ် 22 ဆၢဖိ 63 တုၤလၢ 65, ပှၤလၢအအိၣ်ခိးကွၢ်ဟုၣ်ယ့ၣ်ၡူးတဖၣ် မၤအီၤကလိာ်ကလး ဒီးတီၢ်အီၤလီၤ. အဝဲသ့ၣ်ဘိၣ်ဘၢဃာ်ဝဲအမဲာ်ဒီးသံကွၢ်အီၤ, မတၤတီၢ်နၤလဲၣ်, တယာ်ဒီးတဲတက့ၢ်. ဒီးအဝဲသ့ၣ်ကတိၤဒုၣ်ဒွဲၣ်ကတိၤဆါအီၤလၢတၢ်ကတိၤအဂၤအါထံၣ်လီၤ. တကးဒံးဘၣ်န့ၣ်န့ၣ် ပှၤမၤလီၤလ့အီၤမ့ၢ်ကအိၣ်မတၤလဲၣ်, ပှၤဒုးကၤထီၣ် ဆ့ကၤလၢအလုာ် ပှၤဖျီၣ်လီၤခိၣ်သလုးလၢတၢ်ဆူၣ်မဲ, ပှၤတီၢ်အီၤ ပှၤထူပှဲၤအီၤ, ခဲအံၤပှၤကးဘၢဝဲဒၣ်မဲာ်ချံလၢဒုးပှၤတီၢ်, ပှၤတီၢ်ခိၣ်လၢဒုး နကိးလီၤသးလၢဝံမ့ၢ်ယၤ နကိးလီၤသးလၢယွၤဖိခွါ နကဘၣ်သ့ၣ်ညါဝဲသ့, နတယာ်ဝဲဒ် မတၤတီၢ်နၤလဲၣ်ခဲအံၤ, နဆိကမိၣ်ဒ်အလီၤဆါသးထဲလဲၣ်, ယဟ့ၣ်နၤဒိ ဟ့ၣ်နၤဒိယၤ, တလိၣ်လၢ ယဘၣ်ကဲစီၤပၤဘၣ်, ဟ့ၣ်နၤဒိယကဲဘၣ်ကွၢ် ကၠိသရၣ်, ကၠိသရၣ်တဂၤမ့ၢ်ယၤ မ့တမ့ၢ်ဟီဒီး ကဝီၤဒ့ခိၣ်တဂၤမ့ၢ်ယၤ, ယပတီၢ်ဟဲအိၣ်ထီၣ်တစဲးဖိ, ဒီး ထဲလီၤလၢပှၤမ့ၢ်မၤလီၤလ့ယၤ, ပှၤမ့ၢ်ကတိၤလီၤလ့ယၤ တလိၣ်ပှၤကတိၤလီၤလ့ယၤဘၣ်, ပှၤ ယလဲၤလၢတၢ်လီၢ်တတီၤ ပှၤထံၣ်တလီၤယၤ, ပှၤတတဲယၤနီတဂၤဘၣ်, ယကတူၢ်ဘၣ်ဘၣ်ဒိထဲလဲၣ် နဆိကမိၣ်ဧါ. ဘၣ်သ့ၣ်သ့ၣ်လၢယဖံးယညၣ်ဘၣ်န့ၣ် ကဟဲထီၣ် ယကဲလၢကဝီၤဒ့ခိၣ်ညါဒီး ဘၣ်မနုၤဃိပှၤပတီၢ်မုၢ်ဖိဒိၣ်အံၤ တပာ်ကဲယၤလဲၣ်, မၤလီၤလ့ယၤလဲၣ်. အန့ၣ်ထဲလီၤကဝီၤဒ့ခိၣ်အပတီၢ်လီၤနီၤ. ဘၣ်ဆၣ်ဒီးလၢကစၢ်ယ့ၣ်ၡူးခရံာ်န့ၣ် တမ့ၢ် အပတီၢ်န့ၣ်တမ့ၢ်ထဲကဝီၤဒ့ခိၣ်ဘၣ်, အပတီၢ်န့ၣ်န့ၣ် လၢမူခိၣ်အစီၤပၤ မ့ၢ်ဝဲဒၣ် ကယဲၢ်တၢ်ဘၣ်တ့ခဲလၢာ်အကစၢ်, ကယဲၢ်တၢ်ဘၣ်တ့ခဲလၢာ်အစီၤပၤ, အဝဲပတီၢ်ထီရၣ်နာ်က့န့ၣ်န့ၣ် ပှၤပတီၢ်ဖုၣ်ဖုၣ်ဖိဒိၣ်အံၤ မ့ၢ်ဘၣ်ထိၣ်သတြီၤကစၢ်ယ့ၣ်ၡူးခရံာ် အလီၢ်အလၤန့ၣ် ပတီၢ်ဖုၣ်ဖုၣ်ဖိဒိၣ်အံၤ တၢ်ဟဲမၤဝဲလဲၣ်, တၢ်ဟဲထူပှဲၤအီၤ, တၢ်ဟဲမၤလီၤလ့အီၤ, နကတူၢ်ဘၣ်ဒ်လဲၣ် နမ့ၢ်အိၣ်ဘၣ်လၢကစၢ်ယ့ၣ်ၡူးခရံာ်အလီၢ်, ထဲလီၤပအိၣ်ဖဲဟီၣ်ခိၣ်ချၢအံၤ ပှၤဂၤအံၤ သ့ပာ်လံပာ်ကဲဒၣ် ယကဲလၢသရၣ်ဒိၣ်ဒီး ဘၣ်ပာ်ကဲယၤတက့ၢ်, ယကဲလၢကၠိသရၣ်ဒီး ယကဲလၢကဝီၤဒ့ခိၣ်ယၤ, န့ၣ်မးန့ၣ် ပလီၢ်လၤအိၣ်တစဲးဖိဒံးလီၤ, ပတူၢ်ဘၣ်တမုာ်ဘၣ် ပှၤမ့ၢ်ဟဲမၤဝဲယၤန့ၣ်, နတၢ်လၢကစၢ်ယ့ၣ်ၡူးခရံာ်ဘၣ်လဲၤခီဖျိဝဲ ပှၤဒုၣ်ဒွဲၣ်စံးအၢ ပှၤကတိၤကလီကလး ပှၤတယူးယီၣ်ပာ်ကဲအီၤ, ဒီးယဖးလံာ်စီဆှံတတီၤအံၤ အဝဲ ယသးဘၣ်ဒိ, ယသးဘၣ်ဒိ, ဘၣ်မနုၤဃိလဲၣ်, ပၢ်ဒုးတၢ်လဲၣ်လၢပှၤထူပှဲၤအလိၤ, မ့မ့ၢ်နၤနၤယၤယၤ ဆိကမိၣ်ဒ်ပှၤမ့ၢ်ဟဲထူပှဲၤနလိၤ, နကတူၢ်ဘၣ်ဒ်လဲၣ်. တလိၣ်လၢတဲလၢထူပှဲၤအလိၤဘၣ်, ပှၤဟဲနံၤဖးလဲဘၣ်နၤန့ၣ်န့ၣ်, အဝဲဒၣ်ပသးထီၣ်တၢ်လံမ့ၢ်ဧါ. အဃိန့ၣ်န့ၣ် ဘၣ်ဆၣ်ဒီးကစၢ်ယ့ၣ်ၡူးခရံာ် ဃ့ပျၢ်တၢ်ကမၣ်လၢပှၤဒူၣ်အံၤအဂီၢ်, ဃ့လၢပၢ်ကစၢ်ယွၤလၢခီဖျိလၢအဝဲသ့ၣ်တသ့ၣ်ညါဝဲဘၣ်အဃိန့ၣ်, ပျၢ်ဝံၤအတၢ်ကမၣ် လံာ်စီဆှံခံတီၤအံၤသုက့ၤဖးဒီး ဆိကမိၣ်ဒီးထံၣ်သမူတၢ်လၢကစၢ်ယ့ၣ်ၡူးခရံာ် ဘၣ်ဟဲခီဖျိဟဲတူၢ်တၢ်လၢပဂီၢ်, ဟဲတူၢ်တၢ်မဲာ်ဆှး, ဟဲတူၢ်ဝဲဒၣ်တၢ် persecution တၢ်မၤအၢမၤနးသ့ၣ်တဖၣ် ခီဖျိလၢအအဲၣ်ဘၣ်နၤနၤယၤယၤအဃိ, လဲၤဒီးလၢလံာ်ယိၤဟၣ်ခိၣ် 15 ဆၢဖိ 18 တုၤလၢ 25, ဟီၣ်ခိၣ်မ့ၢ်သးဟ့သုဒီး, အဝဲအံၤကစၢ်ယ့ၣ်ၡူးခရံာ်တၢ်သိၣ်လိနီၤ, ဟီၣ်ခိၣ်မ့ၢ်သးဟ့သုဒီး သ့ၣ်နီၣ်ထီၣ်က့ၤလၢအသးဟ့ဆိယၤတက့ၢ်. သုမ့ၢ်ဘၣ်ဃးဒီးဟီၣ်ခိၣ်ဒီး ဟီၣ်ခိၣ်ကအဲၣ်သု ဒ်အတၢ်ဒၣ်ဝဲအသိးလီၤ. ဘၣ်ဆၣ် ယဃုထၢသုလၢဟီၣ်ခိၣ်အံၤ, ဒီးသုတဘၣ်ဃးဒီးအီၤလၢၤဘၣ်. လၢတၢ်န့ၣ်အဃိ ဟီၣ်ခိၣ်သးဟ့သုလီၤ. သ့ၣ်နီၣ်ထီၣ်က့ၤလၢယစံးဘၣ်တ့ၢ်သု, ကုၢ်တဒိးန့ၢ်အကစၢ်နီတဂၤဘၣ်. အဝဲသ့ၣ်မ့ၢ်မၤအၢမၤနးယၤဒီး ကမၤအၢမၤနးစ့ၢ်ကီးသုလီၤ. အဝဲသ့ၣ်မ့ၢ်ဒိကနၣ်ယကလုၢ်ကထါဒီး ကဒိကနၣ်သုကလုၢ်ကထါစ့ၢ်ကီးလီၤ. ဘၣ်ဆၣ်ဒီး အဝဲသ့ၣ်ကမၤသုလၢတၢ်အံၤတဖၣ်ခဲလၢာ်မ့ၢ်လၢသုမ့ၢ်ယတၢ် ဒီးအဝဲသ့ၣ်တသ့ၣ်ညါပှၤလၢအမၢလီၤယၤတဂၤအဃိဘၣ်. ပှၤလၢမၢလီၤကစၢ်ယ့ၣ်ၡူးခရံာ် ပၢ်ကစၢ်ယွၤ, ဆၢဖိ 22 ဒီးဆူညါ, ယမ့ၢ်တဟဲဒီးကတိၤတၢ်ဒီးအဝဲသ့ၣ်ဘၣ်န့ၣ်, တမ့ၢ်လၢအဝဲသ့ၣ်အတၢ်ဒဲးဘးကအိၣ်ဘၣ်. မ့မ့ၢ်ခဲအံၤ အဝဲသ့ၣ်ကတိၤပူၤဖျဲးအသးလၢအတၢ်ဒဲးဘးန့ၣ် တသ့လၢၤဘၣ်. ပှၤတဂၤလၢ်လၢ်လၢအသးဟ့ယၤန့ၣ် သးဟ့ယပၢ်စ့ၢ်ကီးလီၤ. တၢ်မၤတဖၣ်လၢပှၤဂၤတမၤနီတဂၤဘၣ်န့ၣ် ယမ့ၢ်တမၤဘၣ်လၢအဝဲသ့ၣ်အကျါဘၣ်ဒီး, တမ့ၢ်လၢအဝဲသ့ၣ်အတၢ်ဒဲးဘးကအိၣ်ဘၣ်. မ့မ့ၢ်ခဲအံၤ အဝဲသ့ၣ်ထံၣ်တၢ်လၢယမၤတ့ၢ်, ဒီးအဝဲသ့ၣ်သးဟ့ယၤဒီးယပၢ်ခံဂၤလၢာ်န့ၣ်လီၤ. ဘၣ်ဆၣ်ဒီးတၢ်အံၤကဘၣ်တၢ်မၤအသးဒ်သိး တၢ်လၢအဘၣ်တၢ်ကွဲးဃာ်အီၤလၢ အဝဲသ့ၣ်အတၢ်သိၣ်တၢ်သီအပူၤလၢ ကလၢထီၣ်ပှဲၤထီၣ်အဂီၢ်လီၤ. တၢ်ကွဲးဃာ်အသးလၢအစံးဝဲ, အဝဲသ့ၣ်သးဟ့ယၤလၢတၢ်အဂ့ၢ်အခၢးတအိၣ်နီတမံၤဘၣ်အပူၤန့ၣ်လီၤ. လၢကလီၤဝါကျိာ်န့ၣ် တဲဝဲဒၣ် အဝဲသ့ၣ်သးဟ့ယၤ without reasons, reason တအိၣ်နီတမံၤဘၣ်, အိၣ်လီၤသးဟ့ ခီပညီ ပှၤလၢအသးကိး ပှၤလၢသးလၢတအဲၣ်ဒိးဆီတလဲဘၣ်, အဲၣ်ဒိးလူၤလၢအသး, အဲၣ်ဒိးလူၤလၢအသးဒၣ်ဝဲလီၤ ပှၤတဒူၣ်အံၤ. အဃိန့ၣ်န့ၣ် ဟီၣ်ခိၣ် ပပိာ်ထီၣ်ကစၢ်ယ့ၣ်ၡူးခရံာ် အခံ ပလဲၤက့ၤလၢကစၢ်ယ့ၣ်ၡူးခရံာ်အကျဲ, တမ့ၢ်လၢပကစၢ်ကျဲ တမ့ၢ်လၢဟီၣ်ခိၣ်အကျဲလၢၤဘၣ်ဘျီဒုန့ၣ်န့ၣ် အကအိၣ်လီၤ. ပှၤသးဟ့ပှၤကအိၣ်, ပှၤကွၢ်ပှၤတဘၣ်မဲာ်ကအိၣ်, ပှၤသးက့ၣ်ပှၤကအိၣ်, ပှၤကတိၤဒုၣ်ဒွဲၣ်စံးအၢပှၤကအိၣ်, မၤထီၣ်သးလီၤလၢပှၤဂ့ၤပှၤဝါ, မၤထီၣ်သးလီၤလၢဖံဝါ, အဝဲပှၤကတိၤဆဲးတိဆဲးခွဲးဒၣ်ကန့ၣ်ကအိၣ်, နကလဲၤခီဖျိဘၣ်. ဘၣ်မနုၤဃိလဲၣ်န့ၣ် တၢ်လၢဟီၣ်ခိၣ်န့ၣ်န့ၣ် အအဲၣ်ဒိးမၢနၤ, တၢ်နမ့ၢ်အိၣ်မူလီၤဒ်သိးအီၤလၢအအဲၣ်ဝဲမး, အဝဲလူၤဃုအဖှဲးယဲၢ်, တုၤလၢနမ့ၢ်ပိာ်ထီၣ်ကစၢ်ယ့ၣ်ၡူးခရံာ်အခံလၢဒုဒၣ် နတၢ်ထံၣ်တလီၤပလိာ်ဒီးအီၤလဲၣ်, န့ၣ်လၢအဝဲတအဲၣ်ဝဲလၢၤဘၣ်. လၢညါခါနတဲ လံာ်မုၢ်လံာ်ကျိ တၢ်ဘၣ်ဘၣ်သ့မတၤန့ၣ် ခဲခဲအံၤကစၢ်ယ့ၣ်ၡူးခရံာ် တဲလၢနဘၣ်ကဲထီၣ်တၢ်ကပီၤ, တၢ်ဝဲန့ၣ်တဲတန့ၢ်လၢၤဘၣ်. တုၤလၢနတတဲလၢၤဘၣ်လၢဒု အန့ၣ်လၢဒုပှၤကစးထီၣ် အဝဲဒၣ်တဲဆဲးအဲၣ်ဆဲးနၤအိၣ်လီၤ. ဒီးလၢညါတဲသကိးမ့ၢ်န့ၣ် ခဲခဲအံၤ နမၤထီၣ်က့ၤသးကကလီၤ မ့ၢ်ယၤနီၤ ဘၣ်သ့ၣ်သ့ၣ်လၢ ပှၤပတုာ်ရ့နီၣ်ဆိဒီးနၤဒီးအိၣ်က့ၤ. အဃိန့ၣ် ဟီၣ်ခိၣ် ကသးဟ့သုန့ၣ်န့ၣ် ပကဘၣ်လဲၤခီဖျိဘၣ်အါမံၤအါကလုာ်နီၤ, ဒ်သိးအသးလၢပဒိၣ်ထီၣ်ဘၣ်တၢ်လီၢ်ဖဲလဲၣ် လၢပတၢ်ဖံးတၢ်မၤလီၢ်ဖဲဖဲလဲၣ်, ပတဲအဒိလၢတၢ်မၤလီၢ်တတီၤ ပှၤအဲၣ်ဒိးမၤလံၣ်မၤလီတၢ်မၤခူသူၣ်တၢ်တခါ, နာ်က့နဲအီၤနဆၢလၢတၢ်မ့ၢ်တၢ်တီ, တၢ်ဝဲအံၤ ယတအဲၣ်ဒိးပာ်ဃုာ်ဘၣ်. အန့ၣ်လၢဒု တၢ်ထံၣ်တလီၤပလိာ်လၢဒု တၢ် ပတဲလဲၣ် တၢ်သဘံၣ်သဘုၣ်ဟဲအိၣ်တၢ်လီၤ. ဘၣ်ဆၣ်ဒီး နဲနဆၢထၢၣ်လၢတၢ်မ့ၢ်တၢ်တီ, ဘၣ်မနုၤဃိလဲၣ် နကဲပှၤလၢပိာ်ထီၣ်ကစၢ်ယ့ၣ်ၡူးခရံာ်အခံလံ. ဖဲ လံာ်မးသဲခိၣ် 5 ဆၢဖိ 11 တုၤလၢ 12, ကစၢ်ယ့ၣ်ၡူးခရံာ်တဲဒၣ် တဘျီလၢ်လၢ်ဖဲ ပှၤကတိၤဒုၣ်ဒွဲၣ်သု မၤအၢမၤနးသု, ဒီးစံးအၢစံးသီသု ကဘျံးကဘျၣ်လၢသုမ့ၢ်ယပျဲၢ်ယဘီၣ်အဃိန့ၣ်, သုမ့ၢ်ပှၤလၢအဘၣ်ဆိၣ်ဂ့ၤနီၢ်နီၢ်လီၤ. သူၣ်ခုသးခုဒီးသူၣ်ဖှံသးညီတက့ၢ်. အဂ့ၢ်ဒ်အံၤ, ယွၤကတီၤပာ်စၢၤတၢ်အဘူးအလဲအဒိၣ်အမုၢ် လၢမူခိၣ်လၢသုဂီၢ်လီၤ. ဝံလၢညါသ့ၣ်တဖၣ်စ့ၢ်ကီး ဘၣ်တၢ်မၤအၢမၤနးတ့ၢ်အီၤဒ်န့ၣ်အသိးလီၤ. တၢ်လၢပကဘၣ်ပလီၢ်သးဒိၣ်ကတၢၢ်န့ၣ် မ်ပသုတအိၣ်ဘၣ်လၢပှၤကတိၤဒုၣ်ဒွဲၣ်စံးအၢတၢ်အလီၢ်ဘၣ်. ဒီးသုမ့ၢ်ဘၣ်လဲၤခီဖျိတၢ်ဝဲန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် သုဘၣ်သးခု ဘၣ်မနုၤဃိလဲၣ်န့ၣ်န့ၣ် အဝဲသ့ၣ် ဒုၣ်ဒွဲၣ်စံးအၢနၤဒ်အါ, အဝဲဒၣ် ကူၣ်ထီၣ်ကျဲ ကပၤကပၤ လၢမၤအၢမၤနးနၤမ့ၢ်ဂ့ၤဧါ, ကတိၤဟးဂူာ်ဟးဂီၤနဂ့ၢ်နကျိၤမ့ၢ်ဂ့ၤဧါ, အမၤဒ်အါဒီးနခိၣ်ဖးန့ၣ် စူးဃာ်သးလၢမူခိၣ်န့ၣ်ဒ်အါ နခိၣ်ဖးန့ၣ်စူးဃာ်သး ဒ်အါလီၤ. အဃိန့ၣ် တၢ်ဝဲပကဘၣ်လဲၤခီဖျိကိးဂၤဒဲးနီၤ, ကစၢ်ယ့ၣ်ၡူးခရံာ် မ့ၢ်လဲၤခီဖျိဝဲန့ၣ် ဝဲနာ်အံၤန့ၣ် ပဘၣ်လဲၤခီဖျိဘၣ်တၢ်ဝဲအံၤ ဒ်သိး လၢယတၢ်အိၣ်မူပူၤန့ၣ် ယဘၣ်လဲၤခီဖျိအိၣ်, ဒ်သိး ယပာ်လီၤတၢ်ကစီၣ်, ယစးပာ်လီၤတၢ်ကစီၣ်ဒီး လၢတၢ်လီၢ်ခံပှၤတဲယၤအိၣ်, မၤထီၣ်သးလီၤလၢပှၤဂ့ၤပှၤဝါ, အဲၣ်ဒိးတဲဒ်သိးလၢ ယတၢ်အိၣ်မူကဘၣ်လၢပှဲၤမး ယပာ်လီၤတၢ်ကစီၣ်န့ၣ်, အတၢ်ဝဲန့ၣ်မ့ၢ်ဒၣ်တၢ်နၢ်ပၢၢ်လၢကမၣ်, ပကဲထီၣ်ဝဲဒၣ် ပှၤတီပှၤလိၤန့ၣ် တမ့ၢ်လၢပတၢ်လၢတၢ်ပှဲၤဒၣ်ဝဲဘၣ်, မ့ၢ်ခီဖျိလၢကစၢ်ယ့ၣ်ၡူးခရံာ်ဟဲ တူၢ်တၢ်ကမၣ်လၢပလီၢ် ဒီးပအၢၣ်လီၤအီလီၤလၢ ပတမ့ၢ်ပှၤလၢပှၤပှဲၤဘၣ်. လၢတၢ်ဂ့ၢ်ခါအဃိန့ၣ် ပလိၣ်ဘၣ်ဝဲဒၣ်ပှၤလၢဟဲအုၣ်က့ၤခီၣ်က့ၤပှၤ, ပှၤလၢဟဲတူၢ်တၢ်လၢပလီၢ် ဟဲပှ့ၤပှၤ, ဒီးသ့ဃၢၤပှၤလၢအသွံၣ်စီဆှံ, အန့ၣ်လၢတၢ်ပာ်ပနီၣ်အံၤပှၤလၢပှၤတီပှၤလိၤအကျါ, အဃိန့ၣ် ပသန့ၤထီၣ်အသးလၢ ကစၢ်ယ့ၣ်ၡူးခရံာ်အဘျုးအဖှိၣ် လၢတၢ်ပာ်ပနီၣ်ပှၤလၢပှၤတီပှၤလိၤအကျါ. အဃိန့ၣ် တၢ်ဒိၣ်ယၤမ့ၢ်လီၤတၢ်ပံတနူၢ်ပံတနဲလီၤလၢပဘၣ်လဲၤခီဖျိ မ့ၢ်ဘၣ်ထိၣ်သတြီၤဒီး တၢ်လၢကစၢ်ယ့ၣ်ၡူးခရံာ်ဘၣ်လဲၤခီဖျိဝဲ, ဒီးအကဲစ့ၢ်ကီးတၢ်လၢအဂ့ၤလၢပဂီၢ်လၢ ပကဘၣ်လဲၤခီဖျိ ပဖးလံပသ့ၣ်ညါလံန့ၣ် ပမ့ၢ်တလဲၤခီဖျိဘၣ်န့ၣ် ပဒိၣ်တုာ်ခိၣ်ပှဲၤ ပဖျိဒီးကၠိတတီၤတတီၤတတီၤတသ့ဘၣ်နီၤ. လၢနီၢ်သးတပၤန့ၣ် ပကဘၣ်ဖျိ ကစၢ်ယွၤတအဲၣ်ဒိးမၢပအိၣ်ဖ ဖိသၣ်အီငဲဘဲဘဲဒီး မုၣ်ကီၤလံၢ်ဒဲဝ့ၢ်ဒဲဝီၤ ပမဲာ်သၣ်ဒီး ပဆ့ၣ်နီၤထံးလီၤခံဟီၣ်လီၤယန့ၣ် မးမးယန့ၣ်တမ့ၢ်ဘၣ်. ပကဘၣ်ဆူၣ်ထီၣ်ဆူၣ်ထီၣ်ဆူၣ်ထီၣ် တၢ်မ့ၢ်တၢ်တီကဘၣ်အါထီၣ်လၢပပူၤ, ဒီး တၢ်ဒိၣ်အံၤန့ၣ်ဂ့ၤ နလဲၤခီဖျိန့ၣ် လၢနီၢ်သးတပၤန့ၣ် နဆူၣ်ထီၣ်, လဲၤခီဖျိဘၣ်တဘျီဘျီဒ်န့ၣ် လၢခံလဲၤခီဖျိဘၣ်တဘျီလၢ နသးတတြူာ်လၢၤဘၣ် နအိၣ်အံၤ အ့ၣ်အ့ၣ်စ့စ့လီၤ, နအိၣ်အံၤခုၣ်ခုၣ် မုာ်မုာ်ခုၣ်ခုၣ်လီၤ, တၢ်တမၤတံာ်တာ်နသးလၢၤဘၣ်. ဘၣ်မနုၤဃိလဲၣ် နလဲၤခီဖျိဘၣ်ဝဲဒၣ်အဘျီအါလံ, ဒီးတကးတဘၣ်မ့ၢ်ခီဖျိလၢတၢ်မ့ၢ်တၢ်တီအိၣ်လၢနပူၤလၢ ကစၢ်ယ့ၣ်ၡူးခရံာ် သိၣ်လိပာ်စၢၤပှၤဒီးပသ့ၣ်ညါတၢ်မ့ၢ်တၢ်တီဝဲအံၤ, အဃိန့ၣ် ပပာ်ပသးမုာ်မုာ်ဒီး အကဲတၢ်လၢ ပစံၣ်တပူၤဘၣ် ပကဘၣ်လဲၤခီဖျိကိးဂၤဒဲး, တၢ်လၢ persecution တၢ်မၤအၢမၤနး မၤနးမၤဖှီၣ် တၢ်ကတိၤဒုၣ်ဒွဲၣ်စံးအၢတၢ်ဝဲန့ၣ် အအိၣ်လီၤဒီး အဆံးဒီးအဒိၣ်အအါစှၤယါန့ၣ်လီၤ. ပှၤတဂၤတဂၤတလီၤဂာ်လိာ်သးဘၣ်ဒီး တၢ်လၢပဘၣ်လဲၤခီဖျိဒိၣ်ကဲတၢ်ပံတနံၤလီၤ. အပတီၢ်ဒၣ်လၢပှၤဟဲထူပှဲၤပလိၤအိၣ်တဘျီမး တအိၣ်နီတဘျီဘၣ်, ပကဘၣ်လဲၤအိၣ်လၢဃိာ်ပူၤ ဒ်သိးလၢသရၣ်ပီလူးအိၣ်တဘျီတအိၣ်နီတဘျီဘၣ်. အဃိန့ၣ် တလိၣ်လၢပဘၣ်ကဒူးကဒ့ၣ်တၢ်ဘၣ်. အဝဲဒၣ်စံးထီၣ်ပတြၢၤကစၢ်ယွၤထီဘိ ဒီးတၢ်မ့ၢ်တၢ်တီဝဲအံၤန့ၣ်န့ၣ် မ်ကမူလၢနပူၤထီဘိ သ့ၣ်ညါဆိပာ်စၢၤအီၤလၢ ပဝဲဒၣ်ကိးဂၤဒဲးလၢပိာ်ထီၣ်ကစၢ်ယ့ၣ်ၡူးခရံာ်ခံန့ၣ်န့ၣ် ပကဘၣ်လဲၤခီဖျိတၢ်ဝဲ ဘၣ်မနုၤအဃိလဲၣ်, တုၤလၢပပိာ်ထီၣ်ကစၢ်ယ့ၣ်ၡူးခရံာ်ခံလၢဒ်န့ၣ် ပတဘၣ်ထွဲဒီးဟီၣ်ခိၣ်လၢၤဘၣ်. ဒီးကစၢ်ယ့ၣ်ၡူးခရံာ်အကျဲန့ၣ်န့ၣ် တလီၤဂာ်ဟီၣ်ခိၣ်အကျဲလၢၤဘၣ်. မ့မ့ၢ်ဟီၣ်ခိၣ်အကျဲအီၤဒီး နဒိၣ်တၢ်မ့ၢ်ဂ့ၤမး ယကလဲၤတီဆၢနၤ, နဒိၣ်တၢ်မ့ၢ်တဂ့ၤဘၣ် နကစၢ်က့ၤလၢခီၣ်. မ့မ့ၢ်ကစၢ်ယ့ၣ်ၡူးခရံာ်အကျဲအီၤဒီး နဘၣ်အဲၣ်ပှၤထဲသိးသိးလီၤ. ပှၤလၢနခိၣ်နဃၢၤ နဘၣ်အဲၣ်အီၤထဲသိးသိး နအဲၣ်လီၤနကစၢ်သး န့ၣ် တၢ်ထံၣ်တလီၤပလိာ်လၢၤဘၣ် မ့ၢ်ဧါ. အဃိန့ၣ်န့ၣ် တၢ်ထံၣ်မ့ၢ်တလီၤပလိာ်လၢၤဒီး အကအိၣ်လီၤလၢပှၤကွၢ်နၤတမုာ်ဘၣ်. ဒီးတဘျီတခီၣ်လၢတၢ်ဖံးတၢ်မၤလီၤ နဆၢလၢတၢ်မ့ၢ်တၢ်တီ နတမၤဃုာ် တၢ်ဝဲအံၤတဂ့ၤဘၣ် နတမၤလၢနသကိးနၤ ကွၢ်နၤတမုာ်လၢၤဘၣ်. လၢညါနမၤဒီး နလဲၤမၤသကိးဒီးမၤမၤဒီး ဘၣ်ထွဲဒီးတၢ်တခါအံၤ လဲၤ တၢ်တခါခါဂ့ၤဂ့ၤ လၢညါန့ၣ် လဲၤသကိးမၤသကိးအီၣ်သကိး မၤခူသူၣ်ခူလံၤသကိးနီၤ နခဲအံၤနမၤတန့ၢ်လၢၤဘၣ်လၢ အဝဲသ့ၣ်အီၤမ့ၢ်တပိာ်ထီၣ်ကစၢ်ယ့ၣ်ၡူးခရံာ်ခံဘၣ်အီၤဒီး အဝဲကွၢ်နၤတမုာ်လၢၤက့ဘၣ်နီၤ တအဲၣ်ဒိးရ့တနၤလၢၤက့ဘၣ်. တၢ်နတလဲၤလၢဟီၣ်ခိၣ်အကျဲလၢၤဘၣ် နလဲၤဝဲဒၣ်လၢ ကစၢ်ယွၤ လၢကစၢ်ယ့ၣ်ၡူးခရံာ်အကျဲလံ. အဃိန့ၣ် တၢ်ဒ်အံၤ ပကတိၤကိးဂၤဒဲးလီၤ. ဖဲလံာ်မးသဲခိၣ် 5 ဆၢဖိ 14 တုၤလၢ 16, သုဝဲသ့ၣ်အံၤ သုမ့ၢ်ဒ်တၢ်ကပီၤအသိး လၢပှၤဟီၣ်ခိၣ်ဖိခဲလၢာ်အဂီၢ်လီၤ. ဝ့ၢ်တဝ့ၢ်လၢအဘၣ်တၢ်သူၣ်ထီၣ်အီၤလၢတၢ်လူၢ်ဒီခိၣ်န့ၣ် အိၣ်သဒၢတသ့ဘၣ်. ဖဲတဲဒၣ်ကစၢ်ယ့ၣ်ၡူးခရံာ်တဲဒၣ် ပဝဲဒၣ်ကိးဂၤဒဲးန့ၣ်န့ၣ် ပမ့ၢ်တၢ်ကပီၤ လၢပလီၤဂာ်ဒ်သိး ဝ့ၢ်တဝ့ၢ်လၢအိၣ်လၢ တၢ်လူၢ်ဒီခိၣ်, တၢ်လူၢ်ဒီခိၣ်လၢဖျါကပီၤ, နမ့ၢ်လဲၤဘၣ်တၢ်လီၢ်ဘၣ်တတီၤန့ၣ်န့ၣ်, နအိၣ်ကန့ၣ်လၢနကွၢ်လၢတၢ်လူၢ်ခိၣ်န့ၣ်န့ၣ်, ဝ့ၢ်ဧါ ဒၢးဖးဒိၣ်တဖျၢၣ်ဧါ, ပတဲအဒိကပီၤထီၣ်တမ့ၢ်အူဧါ, ပှၤဟးဝ့ၢ်ဝီၤန့ၣ်န့ၣ် ပှၤမဲာ်ဘျးကိးဂၤဒဲးလီၤ. တၢ်အဖျါမး, အမ့ၢ်အိၣ်လၢကစၢၢ်ကဆူးဒ်တဖျါဘၣ်န့ၣ် အိၣ်လၢတၢ်လူၢ်ဒီခိၣ်လၢဒၣ် ဖျါဒီဝ့ၢ်ဒၣ် ပှၤမ့ၢ်ဟးလၢတၢ်ခီၣ်ထံးမတၤန့ၣ် ပှၤမဲာ်ဝါဘၣ်ကိးဂၤဒဲးလီၤ. အဃိန့ၣ် ပလီၤဂာ်ဒ်သိးပှၤဝ့ၢ်ယၤန့ၣ်, တုၤလၢပပိာ်ထီၣ်ကစၢ်ယ့ၣ်ၡူးခရံာ်ခံလၢဒ်န့ၣ် ပလီၤသိးတၢ်ကပီၤယၤန့ၣ်, ပှၤမဲာ်ချံန့ၣ် ကဟဲဃီၤလၢပအိၣ် ကဟဲဃီၤလၢပအိၣ်, ဒီးတၢ်တၢတမံၤလၢပှၤမဲာ်ချံဟဲဃီၤလၢပအိၣ်န့ၣ်န့ၣ် တၢတမံၤန့ၣ်န့ၣ် အဲၣ်ဒိးသ့ၣ်ညါဝဲဒၣ်လၢ တၢ်လၢပနာ် တၢ်လၢပတဲလၢပတၢ်စူၢ်တၢ်နာ်တခါအံၤန့ၣ် အမ့ၢ်အတီယၤ, တၢတထံၣ်နီၤ အဝဲန့ၣ် လၢပှၤမဲာ်ချံဟဲဃီၤလၢပအိၣ် တၢ်ပကဲတၢ်ကပီၤလံမး ပအိၣ်လၢတၢ်လူၢ်ခိၣ် ပှၤမဲာ်ချံဟဲဃီၤကိးဂၤဒဲးလီၤ. နကွၢ်အီၤ ပှၤတဂၤအံၤအတၢ်စူၢ်တၢ်နာ်အံၤမ့ၢ်အတီယၤ, တၢတထံၣ်, ဒီးခံထံၣ်တထံၣ်န့ၣ် ကကွၢ်ဝဲဒၣ်လၢ တၢ်စူၢ်တၢ်နာ်တၢ်လၢအတဲဝဲတခါန့ၣ် အအိၣ်မူလူၤမၤပိာ်ထွဲဝဲဒၣ် တၢ်စူၢ်တၢ်နာ်ခါအံၤန့ၣ် မ့ၢ်တီယၤခံ, မ့မ့ၢ်တီဟီဒီး အအိၣ်မူလူၤမၤပိာ်ထွဲဝဲဒၣ် တၢ်ခံမံၤ လၢပှၤဟီၣ်ခိၣ်ဖိကွၢ်အီၤပှၤစူၤ, ပအိၣ်ဒၣ်ပကဲတၢ်ကပီၤဖဲဖဲ, ပဘၣ်ကဲထီၣ်တၢ်ကပီၤဖဲဟီၣ်ခိၣ်ချၢ ဒ်သိးလၢ ပှၤကထံၣ်ဝဲဒၣ် ကစၢ်ယွၤအလၤကပီၤ ပှၤကစံးထီၣ်ပတြၢၤ ပပၢ်ကစၢ်ယွၤအိၣ်လၢမူခိၣ် ပှၤထံၣ်လၢပလီၤဆီ ပှၤထံၣ်လၢ ပှၤထံၣ်ပတၢ်အိၣ်မူ ဒီး ပှၤထံၣ်ဝဲဒၣ်ကစၢ်ယွၤတၢ်အဲၣ် ကစၢ်ယွၤ တၢ်မ့ၢ်တၢ်တီ, ကစၢ်ယွၤအတၢ်စိကမီၤ, ကစၢ်ယွၤအတၢ်သးကညီၤ, ကစၢ်ယွၤတၢ်စီဆှံ ခီဖျိပတၢ်အိၣ်မူအပူၤ, တုၤလၢပှၤထံၣ်လၢဒုး ပှၤစံးထီၣ်ပတြၢၤကစၢ်ယွၤ, ပကဘၣ်ကဲထီၣ်တၢ်ကပီၤန့ၣ်, စဲးဖးဒီးဖဲအဆၢဖိ 15 တုၤလၢ 16 နီၤ, ပှၤဒွဲၣ်ထီၣ်မ့ၣ်အူဒၢ, ဒီးပာ်အီၤလၢနးအဖီလာ်န့ၣ် တအိၣ်ဘၣ်နီတဂၤဘၣ်. မ့မ့ၢ်ပာ်ဝဲလၢမ့ၣ်အူဒၢအလီၢ်အဖီခိၣ်, ဒီးမ့ၣ်အူန့ၣ်ဟ့ၣ်လီၤတၢ်ကပီၤလၢပှၤအိၣ်လၢဟံၣ်ပူၤခဲလၢာ်အဂီၢ်လီၤ. ဒ်မ့ၣ်အူလၢမ့ၣ်အူဒၢအလီၢ်အဖီခိၣ်အသိးန့ၣ်, ဟ့ၣ်ထီၣ်သုတၢ်ကပီၤလၢပှၤကိးဂၤဒဲးအမဲာ်ညါ, ဒ်သိးအဝဲသ့ၣ်ကထံၣ်ဘၣ်သုတၢ်မၤအဂ့ၤတဖၣ်, ဒီးကစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်လီၤ. ကဲထီၣ်တၢ်ကပီၤဖျၢၣ်ဒ်န့ၣ် ပှၤထံၣ်ဝဲဒၣ် ပတၢ်မၤဂ့ၤတဖၣ်လၢ ပှၤစံးထီၣ်ပတြၢၤ, ပှၤမတၤဒိးန့ၢ်ဘၣ်တၢ်လၤကပီၤလီၤ ကစၢ်ယွၤ, ပှၤစံးထီၣ်ပတြၢၤပပၢ်ကစၢ်ယွၤအိၣ်လၢမူခိၣ်တၢ်, ပှၤသ့ၣ်ညါလၢပကဲဝဲဒၣ် ကစၢ်ယွၤအခၢၣ်စးဖဲဟီၣ်ခိၣ်ချၢအံၤ, ပပိာ်ထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အခံ, ပှၤလၢဆှၢလီၤကစၢ်ယ့ၣ်ၡူးခရံာ်အီၤမ့ၢ်ဝဲဒၣ်ပၢ်ကစၢ်ယွၤ. အဃိန့ၣ် က့ၤခိၣ်ခံဒၣ်အံၤလၢ ပမ့ၢ်ဝဲဒၣ်တၢ်ကပီၤဒီးမဲာ်ချံန့ၣ်ဟဲဃီၤလၢပအိၣ်, ဒီးမဲာ်ချံလၢဟဲဃီၤလၢပအိၣ်လၢအဘူးကတၢၢ်ဒီးအဆိကတၢၢ်န့ၣ်န့ၣ် တမ့ၢ်ပှၤကပၤဂၤဘၣ်, မ့ၢ်ဝဲဒၣ်ပဖိ, ပဖိလၢဒၢးပူၤအံၤလီၤ, ပဖိပလံၤလၢဒၢးပူၤလီၤ. ပကွၢ်ဒၣ်မိၢ်ပၢ်ခံဂၤ အတၢ်စူၢ်တၢ်နာ်ဟဲမ့ၢ်မ့ၢ်တီယၤခံ, တၢ်လၢတဲန့ၣ် အအိၣ်မူလူၤမၤပိာ်ထွဲဝဲယၤ, ဒိးသန့ၤအသးလၢ နကဲထီၣ်တၢ်ကပီၤလၢနဟံၣ်ပူၤဃီပူၤထဲထဲလဲၣ်. ဒီးဖိမ့ၢ်ထံၣ်ဝဲဒၣ်လၢ မ့ၢ်ထံၣ်ဝဲဒၣ် ကစၢ်ယွၤတၢ်ကပီၤ ခီဖျိမိၢ်ပၢ်တၢ်အိၣ်မူပူၤအီၤဒ်န့ၣ် ဖိဝဲအံၤ ကစံးထီၣ်ပတြၢၤပၢ်ကစၢ်ယွၤအိၣ်လၢမူခိၣ်, ကထံၣ်ဝဲဒၣ်လၢမိၢ်ပၢ်ခံဂၤလီၤဆီ, လီၤဆီန့ၢ်ဒံးလၢတၢ်ချၢ, အတၢ်စံးတၢ်ကတိၤနာ်က့ လီၤဆီ, လဲၤလၢတၢ်ချၢ, နၢ်ဟူထဲပှၤကဒူးကဒ့ၣ်တၢ်သိပှ့ၤထီၣ်သိပှ့ၤလီၤ, ပဒိၣ်မၤထီၣ်တၢ်ခိတၢ်သွဲမတၤန့ၣ် ဟဲက့ၤတုၤလၢဒီးမိၢ်ပၢ်ခံဂၤတတဲယဲန့ၣ်ဒီး မိၢ်ပၢ်ခံဂၤ တဲလၢ ယွၤမၤသ့ခဲလၢာ်လီၤ. ပကစံးထီၣ်ပတြၢၤကစၢ်ယွၤ, ကစၢ်ယွၤအိၣ်ဒီးပှၤ, ကစၢ်ယွၤမ့ၢ်ပတၢ်သန့ၤအလီၢ်, ကစၢ်ယွၤမ့ၢ်ပတၢ်ဂံၢ်တၢ်ဘါ, ကစၢ်ယွၤမ့ၢ် ကစၢ်ယွၤကလုၢ်အီၣ်လုၢ်အီပှၤ ကတဲာ်ကတီၤပှၤ, ပဘၣ်စံးထီၣ်ပတြၢၤကစၢ်ယွၤ, ယွၤန့ၣ်ဂ့ၤဝဲ. ဟဲက့ၤလၢဒီး နၢ်ဟူကဲကဲအံၤနီၤ, အဃိန့ၣ် အဝဲစးထီၣ်ထံၣ်တၢ်လီၤဆီလံ. နပတဲဒိလဲၤလၢတၢ်ချၢ, ထံၣ်လၢပှၤကိးဃါလိာ်သး, ဟဲက့ၤတုၤလၢဒီးထံၣ်လၢ မိၢ်ပၢ်ကိးဃါလိာ်သးလၢ အတထံၣ်တၢ်လီၤဆီလၢၤဘၣ်. လၢ ပတဲလဲၣ်, လၢဖိကစံးထီၣ်ပတြၢၤကစၢ်ယွၤ ကထံၣ်ဝဲဒၣ်ကစၢ်ယွၤ ခီဖျိမိၢ်ပၢ်တၢ်အိၣ်မူအတအိၣ်လၢၤဘၣ်, ဒီးခံပတီၢ်တပတီၢ်ဒီး ဖိပာ်တီၢ်က့ၤဝဲဒၣ်တၢ်စူၢ်တၢ်နာ်သ့, ခီဖျိလၢဖိတထံၣ်ဝဲဒၣ်တၢ်ကပီၤလၢ ခီဖျိမိၢ်ပၢ်ဘၣ်. အဃိန့ၣ် ဖဲမိၢ်ပၢ် ဖဲဟံၣ်ပူၤဃီပူၤ ပကဲထီၣ်တၢ်ကပီၤ, လၢတၢ်ဖံးတၢ်မၤလီၢ် ပကဲထီၣ်တၢ်ကပီၤ, လၢကၠိ လၢကီၢ်အလီၢ် ပကဲထီၣ်တၢ်ကပီၤ, လၢသဝီအပူၤဖဲန့ၣ် ပကဲထီၣ်တၢ်ကပီၤ, လၢတၢ်အိၣ်ဖှိၣ်အပူၤ ပှၤစူၢ်နာ်တၢ်ဖိသီဟဲနုာ်မ့ၢ်ဂ့ၤနီၤ ပကဲထီၣ်တၢ်ကပီၤဖဲဖဲန့ၣ်, ပဘၣ်ကဲထီၣ်တၢ်ကပီၤ ဒီးပိာ်ထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အခီၣ်လီၢ်, ဒီးတကးဒံးဘၣ်န့ၣ်န့ၣ် သ့ၣ်နီၣ်စ့ၢ်ကီးလၢပကဘၣ်လဲၤခီဖျိဝဲဒၣ် persecution နီၤ, တၢ်ကတိၤဒုၣ်ဒွဲၣ်စံးအၢ တၢ်မၤအၢမၤနး တၢ်သ့ၣ်တဖၣ်န့ၣ်န့ၣ် အဝဲဒၣ်ပကဘၣ်လဲၤခီဖျိအိၣ်ဘၣ်ဆၣ်ဒီး ကစၢ်ယ့ၣ်ၡူးခရံာ်တဲဝဲဒၣ်လၢ သူၣ်ခုသးခု ဒီးသူၣ်ဖှံသးညီတက့ၢ်. အဂ့ၢ်ဒ်အံၤ, ယွၤကတီၤပာ်စၢၤ တၢ်ဘူးအလဲအဒိၣ်အမုၢ်လၢမူခိၣ်လၢသုဂီၢ်လီၤ. ပကဲဝဲဒၣ်ပှၤပိာ်ထီၣ်ကစၢ်ယ့ၣ်ၡူးခရံာ်ခံန့ၣ် ပတပျံၤတၢ်နီတမံၤလၢၤဘၣ်. တၢ်သံန့ၣ်မၤနၢၤပှၤတန့ၢ်လၢၤဘၣ်. ကစၢ်ယ့ၣ်ၡူးခရံာ်မၤနၢၤတၢ်သံလံ. တၢ်အိၣ်မူဝံၤလီၢ်ခံလီၤန့ၣ်န့ၣ် တစဲးကးလီၤ ပက့ၤအိၣ်မူဘၣ်လၢ ဂ့ၤဒိၣ်န့ၢ်အံၤဒံး မုာ်ဒိၣ်န့ၢ်အံၤဒံး က့ၤအိၣ်မူဘၣ်လီၤထူလီၤယိာ် ဃုာ်ဒီးပကစၢ်ယွၤဒီး ကစၢ်ယွၤကတီၤပာ်န့ၢ်ပှၤခိၣ်ဖး အါအါဂီၢ်ဂီၢ်, ဒီးအဃိန့ၣ် တဘၣ်သူၣ်လီၤဘှံးသးလီၤတီၤဘၣ်. ပကစၢ်ယ့ၣ်ၡူးခရံာ် ဟဲဒီးတူၢ်ဘၣ်ဝဲဒၣ်တၢ်ဒုၣ်ဒွဲၣ်စံးအၢ, ဒီးအဝဲပပိာ်ထီၣ်ကစၢ်ယ့ၣ်ၡူးခရံာ်ခံန့ၣ်န့ၣ် ပဟဲက့ၤအိၣ်အံၤလၢကစၢ်ယ့ၣ်ၡူးခရံာ်အကျဲလၢဒ်န့ၣ် အဆၢကတီၢ်ကအိၣ်လၢပှၤကွၢ်ပှၤတမုာ်ဘၣ် ပှၤကတိၤဒုၣ်ဒွဲၣ်စံးအၢပှၤမတၤ, ပဘၣ်လဲၤခီဖျိတၢ်ယကန့ၣ်ကအိၣ်, အဃိန့ၣ်န့ၣ် တဘၣ်သူၣ်ဟးဂီၤသးဟးဂီၤဘၣ်. သးခု, ဒီးစံးထီၣ်ပတြၢၤကစၢ်ယွၤလၢတၢ်ကိးမံၤဒဲး လၢနတၢ်အိၣ်မူပူၤ, ဒီးကဲထီၣ်တၢ်ကပီၤလၢနဟံၣ်ဖိဃီဖိအပူၤ ဒီးလၢနခိၣ်နဃၢၤ, ပကတဲပာ်ပှဲၤပှဲၤအံၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သုပှၤဒိကနၣ်တၢ်ဖိကိးဂၤဒဲး.